နၤလၢအဂ့ၤ နၤလၢအဂ့ၤ ပုၢ်ဖိဝဲၢ်ဖိ တံၤဖိသကိးဖိသ့ၣ်တဖၣ် ကိးဒံကိးဂၤ တၢ်ဂီၤမူတခါအံၤ ယဒိလၢဆၢထၢၣ် ဒီးယက post လီၤလၢအဝဲဒၣ် Facebook အပူၤစ့ၢ်ကီး တၢ်ဂ့ၢ်တၢ်ကျိၤတခါအံၤ ဒီပုၢ်ဒီဝဲၢ်သ့ၣ် ယလဲၤဟံးန့ၢ်ဝဲဒၣ်လၢအဝဲ စ့းကလိစိအ page အပူၤတဘျီကဒီး ဘၣ်ဃးဒီးအဂ့ၢ်အကျိၤလၢညါ ယတဲဂုာ်တံၤဖိသကိးဖိတဘျီခံဘျီလံ ဘၣ်ဃးဒီးမ့ၢ်အကဲပှၤခရံာ်ဖိဧါ မ့ၢ်အတကဲဒံးဘၣ်ခီဧါ အဂ့ၢ်အကျိၤ ဖဲတၢ်တဂီၤညါအံၤ ဖဲမုၢ်ဂီၤန့ၣ်သုန့ၣ် အဝဲဒၣ် လၢဖဲမနၤ တၢ်ဂ့ၢ်တၢ်ကျိၤန့ၣ်ဒီး မ့ၣ်အူအီၣ်ဝဲဒၣ်လၢ ပှၤလဲၤအီၣ်ဘံယၤအလီၢ်တတီၤ โรงเบียร์ลาดพร้าว ဖဲန့ၣ်န့ၣ်ဒီး ပှၤသံ 27 ဂၤ ဒီးပှၤဘၣ်ဒိဘၣ်ထံးနးနးချုးချုးတဘျုးဂၤ ဒီးပှၤလၢသံအကျါန့ၣ်ဒီး ပၣ်ဃုာ်ဒီးပှၤလၢ လိာ်ကွဲ concert ပှၤသးဝံၣ်တၢ်လၢတၢ်အီၣ်ဘံယၤအလီၢ်စ့ၢ်ကီး အဃိသတးဒီးန့ၣ်ဒီး အဝဲ လိစိအ page န့ၣ် စ့းကလိစိအ page အဝဲ post လီၤပာ်ဖျါထီၣ်တၢ်သးအုး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်စ့ၢ်ကီး အကွဲးလီၤဝဲဒၣ်လၢအပူၤကွံာ် 11 နၣ်ရံၣ်လံ ကွဲးလီၤဝဲဒၣ်လၢယိၤကျိာ်ကကအံၤ တဲဝဲဒၣ် ผมเคยไปแสดงที่โรงเบียร์ลาดพร้าวเมื่อปีที่แล้ว တဲဝဲဒၣ်လၢသးလဲၤဂဲၤလိာ်ကွဲဘၣ် concert လၢပှၤအီၣ်ဘံယၤအလီၢ်တၢ်တတီၤအံၤ ဖဲမဟိတနံၣ်စ့ၢ်ကီး တဲဝဲဒၣ်လၢ เห็นเหตุการณ์ไฟไหม้ที่เกิดขึ้นแล้ว รู้สึกเศร้าและหดหู่ใจ တဲဝဲဒၣ်ထံၣ်ဘၣ်တၢ်ကစီၣ်လၢမ့ၣ်အူအီၣ်သ့ၣ်တဖၣ်အံၤန့ၣ် တဲဝဲဒၣ်လီၤသးဘၣ်ဒိ လီၤသူၣ်ကတုာ်လီၤသးကတုာ် သူၣ်လီၤညွံးသးလီၤညွံးဒိၣ်မး ဝံၤဘျီန့ၣ် တဲဝဲ จงใช้ชีวิตให้มีความสุขบนพื้นฐานความไม่ประมาทนะครับเพื่อนๆ တဲဝဲဒၣ်မ်ပကအိၣ်မူသကိး လၢတၢ်ပလီၢ်ပဒီ ထီဘိတက့ၢ် တံၤသကိးသ့ၣ် တဲဝဲဒၣ် ခီပညီအဲၣ်ဒိးစံးဝဲဒၣ်လၢ ပတၢ်ပလီၢ်ပဒီမ့ၢ်အိၣ်န့ၣ်ဒီး ပမ့ၢ်ဘၣ်သဂၢၢ်ဒီး တၢ်ဂ့ၢ်တၢ်ကျိၤတတူၢ်ကလာ်ကကအံၤန့ၣ် ပကတဲယၤ ပ control လီၤပနီၢ်ကစၢ်သးကသ့မး ပတသးဒံဝ့ၢ်ဒံဝီၤမၤတၢ်တဘၣ်နီတမံၤဘၣ် တမ့ၢ်ဘၣ်. ဝံၤဘျီန့ၣ် တဲဝဲဒၣ် ชีวิตคนเราไม่มีอะไรแน่นอน ပတၢ်အိၣ်မူန့ၣ် တၢ်လီၤတံၢ်လီၤဆဲးတအိၣ်ဘၣ်. จงมอบความรักให้กันและกัน မ်ပကဟ့ၣ်ခီဟ့ၣ်နီၤလီၤ ပတၢ်အဲၣ်တၢ်ကွံ သကိးဆူပှၤဂၤ ช่วยเหลือเกื้อกูลตามความเหมาะสมและความสามารถทำได้ ขอ ช่วยเหลือเกื้อกูลกันตามความเหมาะสมและความสามารถทำได้โดยที่เราไม่เดือดร้อน မ်ပကမၤစၢၤလိာ်ပသး ဖဲတၢ်သ့တၢ်ဘၣ်လၢအိၣ်ဒီးပှၤ ပဘၣ်မၤစၢၤအီၤ ဒ်သိးဒီးပနီၢ်ကစၢ်သုတဘၣ်ကိၢ်ဘၣ်ဂီၤတဂ့ၤ. ဝံၤဘျီန့ၣ် တဲဝဲဒၣ် ขอแสดงความเสียใจอีกครั้ง และขอให้พระเจ้าปกป้องคุ้มครองเพื่อนๆทุกคนนะครับ เสกโลโซ အတၢ်ကတိၤတထံၣ်န့ၣ်လီၤ လၢအကတၢၢ်တထံၣ်န့ၣ်လီၤ. တဲဝဲဒၣ်လၢ သးအုးဃုာ်ဒီးတၢ်ဂ့ၢ်တၢ်ကျိၤ လၢအကဲထီၣ်သးတဘျီညါအံၤ မ်ကစၢ်ယွၤကကဟုကယာ်ဘၣ် တမူသကိးသ့ၣ်တဖၣ်ကိးဂၤဒဲးတက့ၢ်. စ့းလိစိဆဲးလီၤဝဲဒၣ်အမံၤကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢအတၢ်ကတိၤကတၢၢ်တထံၣ်န့ၣ် ယဆိကမိၣ်သးပှၤဝဲအံၤမ့ၢ်တယူၤဘၣ်ထံဒံးဘၣ် ဒ်သိးဒီးပှၤကစၢၢ်ခိၣ်အတၢ်တဲ မ့ၢ်တယူၤဘၣ်ထံဒံးဘၣ်ဒီး ယဆိကမိၣ်သး အသးဒုးကအိၣ်ဒီးထူကအိၣ်ဒီးယွၤကစီဒီလံ. ယဆိကမိၣ်ကကန့ၣ်မး ဘၣ်မနုၤအဃိသတးလဲၣ်န့ၣ်ဒီး အတၢ်စံးတၢ်ကတိၤကကအံၤ အတၢ် post လီၤကကအံၤန့ၣ် ပထံၣ်ဘၣ်လၢစးထီၣ်လၢအဝဲဟးထီၣ်လၢ တၢ်ဒုးဃာ်အလီၢ်ဝံၤန့ၣ်ဒီး ပထံၣ်ဘၣ် ဘၣ်ယၤခံဘျီလံအစှၤကတၢၢ်မး လၢတထံၣ်ဘၣ်န့ၣ်မ့ၢ် ကအိၣ်ဒံးအတဲတဘၣ်ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးမ့တမ့ၢ်ပှၤခရံာ်ဖိ မ့တမ့ၢ်ဘၣ်ခီ မ့ၢ်တပလၢၢ်ဘၣ်ယွၤ အတၢ်အဲၣ်ဘၣ်ဒုးတဖိးလီၤဝဲဒၣ်လၢ မ်ကစၢ်ယွၤကကဟုကယာ်တံၤသကိးသ့ၣ်တဖၣ်ဘၣ်. ယဆိကမိၣ်သးကမၤဝဲဒၣ်တကျိၤဒၣ်ကကန့ၣ်မးနီၤ. အဝဲန့ၣ်ဒီး ဟဲဒုးသ့ၣ်ညါ ဘၣ်ဃးဒီးစ့းကလိစိ အတၢ်ပာ်ဖျါ အတၢ်ပာ်ဖျါထီၣ်တၢ်သးအုး ဒီးတၢ်ဂ့ၢ်တၢ်ကျိၤလၢအကဲထီၣ်သ့ၣ်တဖၣ် ဒီးအတၢ်ကတိၤလၢအကတၢၢ်တထံၣ် လၢအဝဲယၢၤထီၣ်ဝဲဒၣ် ကစၢ်ယွၤအမံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.